ဒိကနၣ်သကိးလံာ်စီဆှံ သၢတီၤလၢသရၣ်လၢကဟ့ၣ်ပှၤ နီၢ်သးတၢ်ဂံၢ်တၢ်ဘါလၢမုၢ်တဟါညါအရံၤအံၤန့ၣ်လီၤ. တၢတတီၤန့ၣ် ဖျါဖဲယိၤၡူအဆၢဖးဒိၣ် 1 အဆၢဖိ 9, ယိၤၡူအဆၢဖးဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ခံတီၤတတီၤန့ၣ် ဖျါဖဲကတိၤဒိအဆၢဖးဒိၣ် 3 အဆၢဖိ 5, 6, ကတိၤဒိအဆၢဖးဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးနသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. သၢတီၤတတီၤန့ၣ် ဖျါဖဲ 2 ကရံၣ်သူးအဆၢဖးဒိၣ် 5 အဆၢဖိ 7, 2 ကရံၣ်သူးအဆၢဖးဒိၣ် 5 အဆၢဖိ 7, အဂ့ၢ်ဒ်အံၤ, ပလဲၤတၢ်လၢတၢ်နာ် တမ့ၢ်လၢထံၣ်တၢ်ဘၣ်. အဂ့ၢ်ဒ်အံၤ, ပလဲၤတၢ်လၢတၢ်နာ် တမ့ၢ်လၢပထံၣ်တၢ်ဘၣ်. အဆိစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. လၢတၢ်ဆိကမိၣ်အပူၤ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဟဲ ရ့လိာ်မုာ်လိာ်ဘၣ်သးဒီးနၢမုၢ်လုၢ်တၢ်အိၣ်ဖှိၣ် လၢကျဲးစၢးကရၢတၢ်ဘါတဘျီအံၤ, ဒီးမ့ၢ်ဒၣ်ယတၢ်အိၣ်ဖှိၣ်လီၤ. ဘၣ်ဆၣ် ပလဲၤဘါသကိးတၢ်လၢအိၣ်ဆ့အါဒီး ပဟဲတုၤတဘျီတဘျီဒီးပမိၢ်န့ၣ်လီၤ. ဒီးမ့ၢ်ဒၣ်ပတၢ်ဂံၢ်စၢ်ဘါစၢ်န့ၣ်လီၤ. ဒီးယစံးဘျုးဘၣ် ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်လၢဟ့ၣ်ခွဲးဟ့ၣ်ယာ်ယၤ လၢယကဟဲဒီးမၤလိသကိးကစၢ်အကလုၢ်ကထါလၢတၢ်လီၢ်တဘျီအံၤန့ၣ်လီၤ. တၢ်ခိၣ်တီလၢယ တီၢ်သူၣ်ပာ်သးလၢယကစံးကတိၤအီၤန့ၣ် ယပာ်ဒ်အံၤလီၤ. ဘၣ်ယိၣ်ပျံၤတၢ်ကီခဲဘၣ်ဆၣ်, ခီဖျိတၢ်နာ်အတၢ်စံးပာ်, ပာ်ဆူၣ်လဲၤဒီးမၤနၢၤတၢ်. ပကထံၣ်ဘၣ် မ့ၢ်ကဲပှၤဖးလံာ်စီဆှံဖးတ့ၢ်ဝဲ ဖဲလံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. လံာ်စီဆှံအဆၢအံၤ ပသ့ၣ်ညါကိးဂၤဒဲးလီၤ. မ့ၢ်ဒၣ် စီၤမိၤၡ့ အဝဲအတၢ်ဟ့ၣ်ဆူၣ်ထီၣ်စီၤယိၤၡူ ဖဲစီၤယိၤၡူအဝဲန့ၢ်ဘၣ်မူဒါလၢအကတီခိၣ်ရိၣ်မဲ ဆှၢပှၤအံၣ်စရ့လးဖိသ့ၣ်တဖၣ် လၢကီၢ်တၢ်စံးပာ် ဖဲန့ၣ်အခါန့ၣ် ပသ့ၣ်ညါစဲဃဲးလီၤ. စီၤယိၤၡူ အဝဲကအိၣ်ဒီးတၢ်ဘၣ်ယိၣ်ဘၣ်ဘီ, ကအိၣ်ဒီးတၢ်ပျံၤတၢ်ဖုးသ့ၣ်သ့ၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပှၤအံၣ်စရ့လးဖိသ့ၣ်တဖၣ်အိၣ်ဝဲဒၣ်ခဲလၢာ်သၢကကွဲၢ်ဃၣ်ဃၣ်, အဝဲကဘၣ်ကဲခိၣ်ကဲနၢ် ဒီးဆှၢဝဲဆူကီၢ်တၢ်စံးပာ်, ဒီးဒ်မ့ၢ်သးစၢ်တဂၤ သးစၢ်ခိၣ်နၢ်တဂၤအသိး, တမ့ၢ်တၢ်အညီလၢအဂီၢ်ဘၣ်. ဖဲန့ၣ်ပထံၣ်ဘၣ်လၢ စီၤမိၤၡ့ဟ့ၣ်ဆူၣ်ထီၣ်အသးဂံၢ်ဘါ ဒ်န့ၣ်အသိး, ပထံၣ်ဘၣ်လၢကစၢ်ယွၤစ့ၢ်ကီး အဝဲဟ့ၣ်ဆူၣ်ထီၣ်အသးဂံၢ်ဘါ ခီဖျိလၢလံာ်စီဆှံတဆၢလၢအစံးဝဲဒၣ်, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်, နီတဂၤတစိၤဒၣ်နၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ်, ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. ဒီးပထံၣ်ဘၣ်လၢစီၤယိၤၡူ အဝဲအသူၣ်ဆူၣ်သးဆူၣ် ဒီးအဝဲဆှၢယွၤအပှၤဂီၢ်မုၢ်အံၣ်စရ့လး လၢကီၢ်တၢ်စံးပာ်န့ၣ် ပသ့ၣ်ညါပဝဲဒၣ်န့ၣ်လီၤ. တချုးလၢအဝဲသ့ၣ်လဲၤနုာ်လၢကီၢ်တၢ်စံးပာ်အပူၤ, ပထံၣ်ဘၣ်လၢပှၤဃုထၢထီၣ် ပှၤ 12 ဂၤ, spy 12 ဂၤ လၢကလဲၤကွၢ်တၢ်လၢကီၢ် လၢအဝဲသ့ၣ်ကမၤနၢၤဝဲ, ကဘၣ်လဲၤဒုးဝဲ, ကဘၣ်လဲၤမၤနၢၤဝဲန့ၣ်လီၤ. ဖဲန့ၣ်ပထံၣ်ဘၣ်လၢ ပှၤဃုထၢထီၣ်ပှၤ 12 ဂၤအကျါန့ၣ် စီၤယိၤၡူဒီးစီၤကၤလ့းစ့ၢ်ကီးပာ်ဝဲဒၣ်န့ၣ်လီၤ. ဒီးပှၤ 12 ဂၤန့ၣ် အဝဲသ့ၣ်လဲၤတၢ်, ဒီးလဲၤကွၢ်ကီၢ်အံၤ, ဒီးအဝဲသ့ၣ်ထံၣ်ဘၣ်ဝဲ ပှၤလၢအိၣ်လၢကီၢ်တဘ့ၣ်အပူၤန့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်, အိၣ်ဒီးအဝဲသ့ၣ်အဂံၢ်ဘါ, ဒီးအဝဲသ့ၣ်ဒိၣ်ဒိၣ်သွါသွါ, အိၣ်ဒီးအစုကဝဲၤ ဒိၣ်ဒိၣ်မုၢ်မုၢ်, ဒီးအဝဲသ့ၣ် ပှၤလၢအလဲၤကွၢ်တၢ် 12 ဂၤဘၣ်ဆၣ်န့ၣ် အဝဲသ့ၣ်ဟဲဟ့ၣ်ထီၣ်ဟ့ၣ်က့ၤ feedback န့ၣ် တဒ်သိးလိာ်သးဘၣ်. ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်ဟဲက့ၤ, ဒီးအဝဲသ့ၣ်တၢ်ပျံၤလီၤဘၣ်အီၤ, ဒီးအဝဲသ့ၣ်စံးဝဲဒၣ်, ပလဲၤမၤနၢၤအီၤသ့ၣ်တန့ၢ်ဘၣ်, တမ့ၢ်ကညီဘၣ်, န့ၣ်တသ့ဘၣ်. လၢအဝဲသ့ၣ်အမဲာ်ညါန့ၣ် ပမ့ၢ်ဒ် နၣ်ကၣ်အသိးလီၤ. အဝဲသ့ၣ်တဲဝဲဒ်န့ၣ်, ဘၣ်ဆၣ်န့ၣ် စီၤယိၤၡူဒီးစီၤကၤလ့းခံဂၤ အဝဲသ့ၣ်အတၢ်ဟ့ၣ်ဆၢက့ၤ လၢအတၢ်လဲၤကွၢ်ဆူၣ်ကွၢ်စိဒၣ်န့ၣ် တဒ်သိးလိာ်သးဘၣ်. ပထံၣ်ဘၣ်လၢ ပှၤအဂၤ 10 အဝဲသ့ၣ် ခီဖျိလၢအတၢ်ထံၣ်အဖီခိၣ်, လၢအဝဲသ့ၣ်လဲၤထံၣ်ဘၣ်အဖီခိၣ်, လၢအဝဲသ့ၣ်လဲၤထံၣ်ဒီးသ့ၣ်ညါဘၣ်အဖီခိၣ်န့ၣ် အဝဲသ့ၣ် class ဝဲ အဝဲသ့ၣ် decide ဝဲ လၢပှၤတဂီၤအံၤ အိၣ်လၢအဂံၢ်ဆူၣ်ဘါဆူၣ်ဒီး ပမၤနၢၤအီၤတသ့ဘၣ်. ဘၣ်ဆၣ်စီၤယိၤၡူဒီးစီၤကၤလ့ၣ်ခံဂၤန့ၣ် ဖဲအဝဲသ့ၣ်လဲၤထံၣ်ဘၣ်ဝဲတၢ်ခါ ဘၣ်ဆၣ်အဝဲသ့ၣ်ထံၣ်ဝဲ ပှၤသ့ၣ်တဖၣ်အံၤ အိၣ်ဒီးဂံၢ်ဆူၣ်ဘါဆူၣ်ဒိၣ်သွါ စုကဝဲၤ ဘၣ်ဆၣ်န့ၣ် စီၤယိၤၡူဒီးစီၤကၤလ့ၣ်ခံဂၤန့ၣ် အဝဲသ့ၣ်သ့ၣ်နီၣ်ထီၣ်ကစၢ်ယွၤအတၢ်စံးပာ်, ကစၢ်ယွၤစံးပာ်, ကစၢ်ယွၤအဲၣ်လီၤအီလီၤတ့ၢ်လၢ ကဟ့ၣ်အီၤသ့ၣ်ဝ့ၢ်တဝ့ၢ်အံၤ, ဒီးကဟ့ၣ်အီၤသ့ၣ်တၢ်မၤနၢၤ, ဒီးအဝဲသ့ၣ်နာ်ဝဲ ကစၢ်ယွၤအဂံၢ်ဆူၣ်ဘါဆူၣ်, ကစၢ်ယွၤမ့ၢ်အိၣ်ဒီးအီၤန့ၣ် ကမၤနၢၤတၢ်, ဒီးအဝဲသ့ၣ်နာ်ဝဲသပှၢ်ကတၢၢ်လၢ ပမ့ၢ်လဲၤဒုးန့ၣ် ပကမၤနၢၤတၢ်လီၤ. ဘၣ်ဆၣ်ဒ်ပသ့ၣ်ညါစ့ၢ်ကီးအသိးလီၤ. ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢအဝဲသ့ၣ်အတၢ်နာ်တအိၣ်ဘၣ်အဃိ အဝဲသ့ၣ် တလဲၤနုာ်ဘၣ်လၢကီၢ်တၢ်စံးပာ်ဘၣ်. ထဲဒၣ်စီၤယိၤၡူဒီးစီၤကၤလ့ၣ်ခံဂၤ လဲၤနုာ်ဘၣ်ဒီး ဖဲန့ၣ် အဝဲသ့ၣ်ဘၣ်လဲၤဟးဝ့ၤဝီၤလၢ ပှၢ်လၢ်ကျါအါနံၣ်အါလါန့ၣ် ပသ့ၣ်ညါပဝဲဒၣ်န့ၣ်လီၤ. အဃိန့ၣ်အဃိ ပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် တဘျီတဘျီ ပသဂၢၢ်ဘၣ် တၢ်ကီတၢ်ခဲ ပကထံၣ်ဘၣ် တၢ်မၤအသး တၢ်ဆီတလဲသ့ၣ်တဖၣ်မၤအသး လၢပတၢ်အိၣ်မူပူၤ တလီၢ်လီၢ်တလီၢ်လီၢ်န့ၣ်လီၤ. ဖဲန့ၣ်ပဘၣ်သ့ၣ်ညါလၢ ဒ်လံာ်စီဆှံစံးဝဲဒၣ် 2 ကရံၣ်သူး အဆၢဒိၣ် 5 အဆၢဖိ 7 န့ၣ် အဂ့ၢ်ဒ်အံၤ, ပလဲၤတၢ်လဲၤတၢ်နာ် တမ့ၢ်ဘၣ်လၢ ထံၣ်ဘၣ်တၢ်ဘၣ်. For we walk by faith, not by sight န့ၣ်လီၤ. အဃိန့ၣ်အဃိ ခီဖျိလၢပတၢ်ထံၣ် အခဲအံၤခဲခါဆဲးကျိး ခီဖျိလၢပတၢ်ထံၣ်ပတၢ်သ့ၣ်ညါ ပမ့ၢ်ဆိကမိၣ်တၢ်ဒီး ပှဲၤဒီးတၢ်ပျံၤတၢ်ဖုးန့ၣ်လီၤ. ခဲခါဆဲးကျိးအံၤ ပထံၣ်ဘၣ် သးစၢ်အါဒံအါဂၤ ဘၣ်သဂၢၢ်ဒီး တၢ်ကီတၢ်ခဲ အဝဲသ့ၣ်တဖၣ် ဘၣ်သဂၢၢ်ဒီး တၢ်တြီမၤတံာ်တာ်, ဘၣ်သဂၢၢ်ဒီးတၢ်ပျံၤတၢ်ဖုး သ့ၣ်တဖၣ် ပသ့ၣ်ညါပဝဲဒၣ်န့ၣ်လီၤ. သးစၢ်အါဂၤ အဝဲသ့ၣ်ဘၣ်ပလီၢ်အသးလၢတၢ်လဲၤတၢ်က့ၤ လၢတၢ်အိၣ်တၢ်ဆိးအပူၤန့ၣ်လီၤ. ဒီးသးစၢ်တနီၤ ဘၣ်သဂၢၢ်ဒီး တၢ်မၤဆူၣ် တၢ်မၤအၢမၤနးသ့ၣ်တဖၣ် ပသ့ၣ်ညါပဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. လၢတၢ်မၤလိန့ၣ် သးစၢ်အိၣ်တဂၤ အဝဲမ့ၢ် engineer ဖိတဂၤ, ဒီးအဝဲကိးဘျီဒဲးန့ၣ် အဝဲမ့ၢ်သးစၢ်တဂၤလၢ active လဲၤထီၣ်လဲၤလီၤ ဒီးအိၣ်ဒီးတၢ်မဲာ်မုာ်နါစဲ ဖီၣ်ယွ့ၤကတိၤတၢ်, ဒီးတနံၤန့ၣ် ယထံၣ်လၢ canteen န့ၣ် ဒီးအဝဲ ယထံၣ်အီၤဘၣ်ဆၣ်အဝဲန့ၣ် အမဲာ်တမုာ်ဘၣ်, အိၣ်ဂၢၢ်တပၢၢ် ဒီးတကတိၤတၢ်ဘၣ်. ဒီးဖဲန့ၣ်ယသံကွၢ်အီၤ ဘၣ်မနုၤဃိလဲၣ်, တနံၤအံၤနဂၢၢ်နၤလဲၣ်. ဒီးဖဲန့ၣ်အဝဲတဲဘၣ် ဦးစောတဲ့, ကျွန်တော့်အိမ် ညက မီးရှို့ခံလိုက်ရပြီ, သးဟံၣ်ဒီဖျၢၣ်ညါတအိၣ်လၢၤဘၣ်တဲ့, သးမိၢ်သးပၢ် သးဒီပုၢ်ဝဲၢ်ခဲလၢာ် ဘၣ်လၢဃ့ၢ်လံပှၢ်လၢ်ကျါ, ဘၣ်လၢအိၣ်လံပှၢ်လၢ်ကျါ. ဒီးတၢ်မၤအသးအဝဲအံၤအဖီခိၣ်န့ၣ် အဝဲ ပထံၣ်ဘၣ်လၢအသးဘၣ်ဒိ, အသးတမုာ်ဘၣ်, ဒီးတမုာ်ဘၣ်အီၤ, ဒီးအဝဲ လၢတၢ်မၤလီၤစ့ၢ်ကီးမၤတၢ်ဘၣ်ဆၣ်န့ၣ် အသးတအိၣ်လၢအလိၤဘၣ်. ဒ်န့ၣ်အသိးသးစၢ်သ့ၣ်တဖၣ် ခဲခါဆၢကတီၢ်အံၤ ဘၣ်သဂၢၢ် တၢ်သ့ၣ်တဖၣ်အါမး, ဒီးအဝဲသ့ၣ် သးစၢ်တဂၤလၢ တၢ်မၤလီၤစ့ၢ်ကီး အဝဲ ပူၤကျဲးစၢးဝဲ လၢကလဲၤမၤလိတၢ်, ကလဲၤမၤလိတၢ်လၢထံဂၤကီၢ်ဂၤ, ဒီးဘၣ်တၢ်ဃုထၢထီၣ်အီၤ, ဒီးအဝဲတိာ်ပာ်ဝဲလၢကလဲၤဝဲ, ဒီးဖဲအဝဲသူၣ်ကျဲကတဲာ်ဒီးတၢ်ဝံၤခဲလၢာ် ဒီးကလဲၤဝဲ, ဒီးဂီၤခီန့ၣ် အဝဲလဲၤဝဲလီၤ. ပှၤလဲၤဆှၢအီၤ လၢတုၤကဘီယူၤပျီ, ဒီးဘၣ်တၢ်တြီအီၤ, ဒီးဘၣ်တၢ်တြီ နလဲၤတန့ၢ်ဘၣ်. အဝဲအသးကအိၣ် 30 ဘျဲၣ်ဘျဲၣ်, ဒီးလီၢ်ခံကတၢၢ်အဝဲ ဘၣ်ဟဲက့ၤဝဲ, ဘၣ်ဟဲက့ၤဝဲ ဟဲက့ၤထီၣ်တၢ်မၤ, ဒီးအဝဲ မဲာ်ဆှး, သးဒိၣ်စ့ၢ်ကီးတၢ်, ဒီးမဲာ်ဆှးစ့ၢ်ကီးန့ၣ်လီၤ. ဒီးပထံၣ်ဘၣ်သးစၢ် အါဒံအါဂၤ ခဲခါဆၢကတီၢ်အံၤ လၢပခိၣ်ပဃၢၤ ဘၣ်သဂၢၢ်ဒီးတၢ်တြီမၤတံာ်တာ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, ဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ် ပထံၣ်ဘၣ်ပှဲၤန့ၣ်လီၤ. အဃိန့ၣ်အဃိ အလီၢ်ဝဲဒၣ်လၢပဝဲသးစၢ်သ့ၣ်တဖၣ်န့ၣ် ပကအိၣ်လၢ ပကဘၣ်သန့ၤပသးဒီးကစၢ်ယွၤန့ၣ်လီၤ. ပကဘၣ်သန့ၤပသးဒီးကစၢ်ယွၤန့ၣ်လီၤ. ပကဘၣ်ဟံးန့ၢ်တၢ်ဒီတဒၢလၢကစၢ်ယွၤအအိၣ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. လံာ်စီဆှံစံးဝဲဒၣ်, သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. ဒီးယအဲၣ်ဒိးမၤလိသကိး စီၤဒၤနံးယ့လးအဂ့ၢ် လၢလံာ်စီဆှံအပူၤန့ၣ်လီၤ. ပထံၣ်ဘၣ်လၢစီၤဒၤနံးယ့လး အဝဲဘၣ်တၢ်ဖီၣ်န့ၢ်အီၤ, ဒီးဘၣ်တၢ်ဆှၢအီၤဆူဝ့ၢ်ဘၤဘူလိၣ်, လၢဝ့ၢ်ယရူၤၡလ့ၣ်ဆူဘၤဘူလိၣ်န့ၣ်လီၤ. အဝဲမ့ၢ်သးစၢ်တဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးပထံၣ်ဘၣ်လၢ မ့ၢ်ခီဖျိလၢအဝဲအိၣ်ဒီးတၢ်တီတၢ်လိၤ, တၢ်ကူၣ်ဘၣ်ကူၣ်သ့ဒီးစီၤပၤအဲၣ်ဘၣ်အီၤ, ဒီးစီၤပၤဟ့ၣ်အီၤအလီၢ်အလၤ, ပထံၣ်ဘၣ်လၢလံာ်စီဆှံပူၤ စီၤပၤဟ့ၣ်အီၤအလီၢ်အလၤ, ဘၣ်ဆၣ်န့ၣ် ခီဖျိလၢအဝဲအိၣ်ဒီးအလီၢ်အလၤ, မၤန့ၢ်အမဲာ်သၣ်လၢစီၤပၤ, ဒီးဖဲန့ၣ်ပှၤသးကါအီၤ, ဒီးပှၤကူၣ်အဲၣ်အီၤန့ၣ်လီၤ. ဒီးဒ်ပသ့ၣ်ညါစ့ၢ်ကီးအသိးလီၤ. စီၤပၤဟ့ၣ်လီၤအကလုၢ် လၢပှၤကဘၣ်ဘါထီၣ်အီၤ အသီ 30, ပှၤဂၤတဘၣ်ဘါထီၣ်ကစၢ်အဂၤဘၣ်. ပထံၣ်ဘၣ်လၢစီၤဒၤနံးယ့လး မ့ၢ်သးစၢ်တဂၤ, အဝဲတၢ်ဆီတလဲမၤအသးလၢ တၢ်အိၣ်တၢ်ဆိးလီၤ တၢ်မၤအသးအဖီခိၣ်, အဝဲဘၣ်တၢ်ဖီၣ်န့ၢ်အီၤ, ဘၣ်တၢ်ဆှၢအီၤထံဂၤကီၢ်ဂၤ, ဘၣ်တၢ်လဲၤကီၢ်ဆူထံဂၤကီၢ်ဂၤ, တၢ်ဆီတလဲတၢ်မၤအသးမ့ၢ်ဒ်လဲၣ်အံၤဒ်လဲၣ်အံၤ ပထံၣ်ဘၣ်လၢစီၤဒၤနံးယ့လးအဝဲ အတၢ်ရ့ဒီးယွၤ, အတၢ်တီဒီးယွၤန့ၣ် တဝဲမၤတၢ်မၤဟါမၢ်ဝဲဘၣ်, ဟံးဃာ်ဂၢၢ်ကျၢၤဝဲလၢအတၢ်အိၣ်မူအဂဲၤပူၤန့ၣ်လီၤ. ဒီးဖဲလီၢ်ခံကတၢၢ်စီၤပၤမၤတဘၣ်ဘၣ်, ဒီးစီၤပၤအဲၣ်ဘၣ်အီၤနာ်သက့, လီၢ်ခံကတၢၢ်ခီဖျိလၢအဝဲ ဘူၣ်ထီၣ်ဘါထီၣ်ယွၤတနံၤသၢဘျီ, တမၤကတၢၢ်ဝဲ, ဒီးစီၤပၤအကလုၢ်လီၤလၢကဘၣ်တၢ်ကွံာ်အီၤလၢ ခ့ယုၢ်အကပိာ်ပူၤန့ၣ်လီၤ. ဖဲစီၤဒၤနံးယ့လး အဝဲသဂဲၤဘၣ်ဒီး တၢ်ကီတၢ်ခဲ, တုၤဒၣ်လဲာ် အဝဲတၢ်ပျံၤတၢ်ဖုး, ပှၤကကွံာ်လီၤနၤလၢခ့ယုၢ်ပူၤ ဒီးနကသံလီၤ. အဝဲကသဂဲၤဘၣ်လၢတၢ်သံတၢ်ပှၢ်သနာ်က့န့ၣ်, အဝဲပထံၣ်ဘၣ်လၢအဝဲအတၢ်ပျံၤတၢ်ဖုးတအိၣ်ဘၣ်. အဝဲသဂဲၤဝဲဒူဒူ လၢတၢ်သဂဲၤတခါအံၤပူၤန့ၣ်လီၤ. ဖဲန့ၣ်စီၤပၤစံးဘၣ်အီၤ, နယွၤနကစၢ်လၢနဘါအီၤကိးနံၤဒဲးန့ၣ် မ်အုၣ်က့ၤခီၣ်က့ၤနၤတက့ၢ်. ဒီးစီၤပၤမံတန့ၢ်ဘၣ်, ပသ့ၣ်ညါအသိး ဂီၤခီတုၤဒီးစီၤပၤလဲၤဒီးသုးကွၢ်တၢ်လၢ ခ့ယုၢ်အကပိာ်ထီဝဲန့ၣ် မ့ၢ်နယွၤနကစၢ်လၢနဘါအီၤ အုၣ်က့ၤခီၣ်က့ၤနၤဧါ. ဒီးစီၤဒၤနံးယ့လးစံးဆၢအီၤ, ကလူးသ့ၣ်တဖၣ် ကးတံာ်ဃာ်ခ့ယုၢ်, ဒီးခ့ယုၢ်အကိာ်ပူၤ, ဒီးယပူၤဖျဲးဝဲလီၤ. ဒီးဖဲန့ၣ် စီၤပၤထုးထီၣ်က့ၤ, ဒီးစီၤပၤဟ့ၣ်လီၤအကလုၢ်လၢကမၤသံပှၤလၢအကူၣ်အၢကူၣ်သီသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢစီၤဒၤနံးယ့လး ခီဖျိလၢအဝဲ တီဒီးကစၢ်ယွၤ, ရ့ဒီးကစၢ်ယွၤ, အတၢ်ဆီတလဲတမၤအသးအဃိန့ၣ်, ပထံၣ်ဘၣ်လၢ အဝဲပူၤဖျဲးဒီးတၢ်သံတၢ်ပှၢ်, ဒီးဒိးန့ၢ်တၢ်အုၣ်က့ၤခီၣ်က့ၤတကးဘၣ်, ခီဖျိလၢအဝဲ တၢ်မၤအသးအဖီခိၣ်န့ၣ် စီၤပၤဟ့ၣ်လီၤအကလုၢ်, ပှၤကဘၣ်အိၣ်ဒီးတၢ်ပာ်ကဲ စီၤဒၤနံးယ့လးအကစၢ်ယွၤန့ၣ်လီၤ. လၢတၢ်မၤအသးတခါအံၤအဖီခိၣ်န့ၣ် ပကဟံးန့ၢ်တၢ်မၤလိ, ပထံၣ်ဘၣ်လၢ စီၤဒၤနံးယ့လးန့ၣ် တၢ်လၢအဝဲနာ်ဝဲအဖီခိၣ်, တၢ်နာ်ဝဲအဖီခိၣ်န့ၣ် အဝဲအိၣ်ဒီးတၢ်သးတီန့ၣ်လီၤ. အဝဲသဂဲၤဘၣ်တၢ်ကီတၢ်ခဲသနာ်က့န့ၣ် အတၢ်နာ်န့ၣ် အဝဲတမၤဆံးလီၤစှၤလီၤဝဲဘၣ်. ဖဲအဝဲအိၣ်ဒီးတၢ်ကီတၢ်ခဲ, တၢ်နာ်ယွၤန့ၣ် အဝဲအိၣ်ဒီးတၢ်ဂၢၢ်ဂၢၢ်ကျၢၤကျၢၤဝဲန့ၣ်လီၤ. ဒီးပထံၣ်ဘၣ်လၢ ဖဲပသဂဲၤဘၣ်ဒီးတၢ်ကီတၢ်ခဲတခါဘၣ်တခါ တမံၤဘၣ်တမံၤန့ၣ် ပဘၣ်သ့ၣ်ညါလၢကစၢ်ယွၤမၤတၢ်လၢပဂီၢ်, behind the scene, behind the scene န့ၣ် ကစၢ်ယွၤမၤတၢ်လၢပဂီၢ်န့ၣ် ပကဘၣ်သ့ၣ်ညါဝဲဒၣ်န့ၣ်လီၤ. ဒီးတၢ်မၤအသးတခါ, ဒီးတၢ်ကွဲးအသးတခါန့ၣ်လီၤ. ပှၤဖိသၣ်မုၣ်တဂၤအမံၤဝဲဒၣ် J.D. Rowling, J.D. Rowling, J.D. Rowling အဝဲမ့ၢ်သးစၢ်မုၣ်ဖိတဂၤ, အဝဲအိၣ်ဒီးအဟံၣ်ဖိဃီဖိဒူၣ်ထၢန့ၣ်လီၤ. ဒီးအဝဲလၢ ဘွဲ့ရ မၤလိတၢ်ဝံၤ အဝဲ graduate ဝံၤနောက်ပိုင်းန့ၣ် အဝဲ ဘၣ်မၤတၢ် အမျိုးမျိုး ဘၣ်သဂၢၢ် ဘၣ်တၢ်ကီတၢ်ခဲ လၢတၢ်လုၢ်အီၣ်သးသမူအဂီၢ် အဝဲဘၣ်ဂုာ်ကျဲးစၢးဝဲသပှၢ်ကတၢၢ်န့ၣ်လီၤ. ဒီးလၢတၢ်တပာ်သူၣ်ပာ်သးအပူၤန့ၣ် သးသမူအတံၤသကိး အဝဲ ပာ်တ့ၢ်အီၤ, ပာ်တ့ၢ်အီၤ ဒီးအဝဲလံၣ်လီၤပှၢ်, ဒီးအဝဲအိၣ်တ့ၢ်တဂၤထဲ ဒီးအဖိမုၣ်ဖိ, ဒီးအဝဲကဲလီၤ single mother, single mother, ဒီးဘၣ်ဆၣ်န့ၣ် အဝဲသးစၢ်မုၣ်ဖိန့ၣ် အဝဲအိၣ်ဒီးအတၢ်သးစၢလၢအကတၢ်ကွဲးလံာ်တကပၤ, အဝဲအတၢ်တိာ်အိၣ်ဝဲလၢကကဲထီၣ်ပှၤကွဲးလံာ်စဲးနီၤတဂၤ လၢအတၢ်အိၣ်မူအဂဲၤပူၤန့ၣ်လီၤ. ဒီးဖဲန့ၣ်အဝဲကွဲးလံာ်လီၤ. ကွဲးလံာ်ဘၣ်ဆၣ်န့ၣ် ပထံၣ်ဘၣ်လၢအဝဲ ခီဖျိလၢအကျိၣ်စ့တလၢၤဘၣ်အဃိ လၢအဟံၣ်န့ၣ် အဝဲသ့ၣ်ထံကီၢ်တၢ်ခုၣ် ဘၣ်ဆၣ်န့ၣ် အဝဲဟံးန့ၢ်တၢ် ခါန့ၣ် တၢ်ကိၢ်တန့ၢ်ဘၣ်. ဒီးအဝဲဘၣ်လဲၤကွဲးလံာ်လၢ ခါန့ၣ် coffee shop, အါတက့ၢ်အဝဲဘၣ်လဲၤကွဲးလံာ်လၢ coffee bar, coffee shop သ့ၣ်တဖၣ်. ဒီးဖဲန့ၣ် ခီဖျိလၢကျိၣ်စ့တလၢၤ အီၣ်တလၢၤအီတလၢၤ တၢ်ဃံးတၢ်စ့ၤအဃိ အဝဲဘၣ်ဟံးန့ၢ်တၢ်မၤစၢၤလၢပဒိၣ်, အဝဲသ့ၣ်ပဒိၣ်အိၣ် ဘၣ်ဟံးန့ၢ်ဝဲတၢ်မၤစၢၤ, တၢ်ပထံၣ်ဘၣ်ဒ်န့ၣ်လီၤ. ဘၣ်ဆၣ်အဝဲ တၢ်ကီတၢ်ခဲမ့ၢ်သဂၢၢ်ဘၣ်ဒ်လဲၣ်ဒ်လဲၣ်အံၤန့ၣ် အဝဲအတၢ်ကွဲးလံာ် အတၢ်သးစဲန့ၣ် တမၤကတၢၢ်ဘၣ်, တဟ့ၣ်တပာ်မၤဆူသးဘၣ်, မ့ၢ်ဃီအဝဲဂုာ်ကျဲးစၢးဝဲ ကွဲးဝဲသပှၢ်ကတၢၢ်န့ၣ်လီၤ. ဒီးဖဲအဝဲကွဲးဝဲအလံာ်ဝံၤန့ၣ် အဝဲလဲၤဒုးနဲၣ်ဝဲ လၢ စာအုပ်တိုက် ဒ်သိးပှၤက အခါန့ၣ် publish ဒီး distribute အီၤန့ၣ် ဘၣ်ဆၣ်န့ၣ် ပထံၣ်ဘၣ်လၢ လံာ်တဲသ့ၣ်တဖၣ် အဝဲဒိးန့ၢ်တၢ်သမၢ reject န့ၣ်လီၤ. ဒီးဖဲန့ၣ် ဖဲအဝဲမးန့ၣ် reject ဘၣ်ဆၣ် အဝဲတတ့ၢ်စးလီၤအဂံၢ်ဘါဘၣ်. အဝဲကွဲးကဒီး ကွဲးဂ့ၤကဒီးဝဲ ကွဲးဝံၤဝဲ ဒီးလဲၤဒုးနဲၣ်ကဒီးဝဲန့ၣ်လီၤ. ဖဲန့ၣ် အဝဲမးန့ၣ် reject တဘျီဘၣ်တဘျီ တဘျီဘၣ် တဘျီခံဘျီ သၢဘျီ လွံၢ်ဘျီ ယဲၢ်ဘျီ ဘၣ်ဆၣ်ပထံၣ်ဘၣ်လၢ သးစၢ်မုၣ်ဖိဝဲအံၤန့ၣ် အဝဲဒိးန့ၢ်ဘၣ် reject ဒ်လဲၣ်ဒ်လဲၣ်အံၤန့ၣ် အဝဲတတ့ၢ်စးလီၤအဂံၢ်ဘါဘၣ်. မ့မ့ၢ်တခီ အဝဲဒိးန့ၢ်ဘၣ်လံာ် အဝဲဂုာ်ကျဲးစၢးလံာ် ကွဲးဝဲလံာ်လီၤ. ဒီးကထံၣ်ဘၣ်လၢ လီၢ်ခံကတၢၢ် လံာ် ပှၤစဲး ခါန့ၣ် distributor တဂၤ အဝဲတူၢ်လိာ်ဝဲ တချုးလၢတူၢ်လိာ်ဝဲန့ၣ် အဝဲဒိးန့ၢ်ဘၣ် reject ခဲလၢာ် ပသ့ၣ်ညါဘၣ်လၢ 13 ဘျီ 12 ဘျီ 12 ဘျီဒၣ်လဲာ် ပှၤ reject အီၤ ဘၣ်ဆၣ်န့ၣ် အဝဲတပာ်ကတၢၢ်ဘၣ်. နၤနၤယၤယၤ ပဝဲသ့ၣ်တဖၣ် ပမ့ၢ် reject ပှၤမ့ၢ် reject ပှၤ ယဲၢ်ဘျီဃုဘျီ တဘျီဘျီ ပသးလီၤဘှါ ဒီးပပာ်ကတၢၢ်ကွံာ် ပတၢ်တိာ်ပတၢ်ညိၣ်သ့ၣ်တဖၣ် ပတၢ်တိာ်သ့ၣ်တဖၣ် တဘျီဘျီသ့ဝဲဒၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ သးစၢ်မုၣ် J.K. Rowling တဂၤအံၤန့ၣ် အဝဲတမၤကတၢၢ်အတၢ်ကွဲးဘၣ်, မ့ၢ်တခီဂုာ်ကျဲးစၢးဝဲ, ဒီးလီၢ်ခံကတၢၢ်န့ၣ် အဝဲ ပှၤထုးလီၤအလံာ် ဒီးဘၣ်တၢ်ရၤလီၤဖဲန့ၣ်အခါန့ၣ် ပှၤအါဂၤဘၣ်သူၣ်ဘၣ်သး, ထံကီၢ်အါဂၤ ဘၣ်သူၣ်ဘၣ်သးလၢအလံာ်အံၤဒီး ဘၣ်တၢ် copy အီၤခဲလၢာ် သန်း 500, အုတ်ရေ သန်း 500 ဒၣ်လဲာ်န့ၣ်ပသ့ၣ်ညါလီၤ. လံာ်ဝဲအံၤန့ၣ်မ့ၢ်ဒၣ် Harry Potter, Harry Potter လၢပထံၣ်ဘၣ် ပဝဲသ့ၣ်ညါကိးဒ်နီၢ်ဂၤဒဲး သးစၢ်မုၣ်ဖိလၢအကွဲး Harry Potter အဝဲန့ၣ် တချုးလၢအဝဲမၤန့ၢ်အိၣ်ဒီးတၢ်မၤနၢၤန့ၣ် အဝဲဘၣ်သဂၢၢ်တၢ်ကီတၢ်ခဲအါဂၤ အါမံၤန့ၣ်လၢပသ့ၣ်ညါဘၣ်ဝဲန့ၣ်လီၤ. ဒီးအဝဲ ခီဖျိလၢအဝဲ အောင်မြင်ထီၣ်ဒီးကဲထီၣ်ပှၤ ကဲဒိၣ်ကဲပှၢ်တဂၤ ဒီးပှၤမံၤဟူသၣ်ဖျါတဂၤ လၢပှၤကွဲးလံာ် ပှၤကွဲးလံာ်အကျါန့ၣ် ပသ့ၣ်ညါဘၣ်ပှဲၤန့ၣ်လီၤ. ဒီးလၢတၢ်မၤအသးဝဲအံၤအဖီခိၣ် ပကမၤလိတၢ်လၢသးစၢ်မုၣ်ဝဲအံၤတဂၤအအိၣ်န့ၣ် မ့ၢ်ဝဲဒၣ် အဝဲအိၣ်ဒီးအတၢ်မံမီၢ်လၢအကကဲထီၣ်ပှၤကွဲးလံာ်တဂၤ အဝဲဒိးန့ၢ်ဘၣ်တၢ် reject အဘျီဘျီဘၣ်ဆၣ်န့ၣ် ပထံၣ်ဘၣ်လၢအဝဲတတ့ၢ်စးလီၤအဂံၢ်ဘါဘၣ်, မ့မ့ၢ်ဟံးဃာ် အဝဲအတၢ်တိာ်ဝဲအံၤန့ၣ် ဒီးမၤဝဲတၢ်အကတၢၢ်န့ၣ် ပထံၣ်ဘၣ်ပှဲၤန့ၣ်လီၤ. ဒီးပထံၣ်ဘၣ်လၢ သးစၢ်မုၣ်တဂၤအံၤန့ၣ် ဖဲအဝဲသဂၢၢ်ဘၣ်တၢ်ကီတၢ်ခဲ တၢ်မၤ တၢ်ဆူဘၣ် ဖဲတၢ် reject ဘၣ် ကျဆုံးမှု ဖဲအဝဲသဂၢၢ်ဘၣ်အခါန့ၣ် အဝဲပာ်ဝဲဒ် တၢ်တခါအံၤ တချုးလၢအဝဲမၤနၢၤတၢ်အခါန့ၣ် မ့ၢ်တၢ်လဲၤတခါ တၢ်မၤအသးတခါ လၢကဘၣ်လဲၤခီဖျိဝဲ, ဒီးအဝဲတူၢ်လိာ်ဝဲ, ဒီးလဲၤခီဖျိဝဲ, တတ့ၢ်စးလီၤအဂံၢ်ဘါန့ၣ် ပထံၣ်ဘၣ်ပှဲၤန့ၣ်လီၤ. ဒီးအဝဲအိၣ်ဒီးတၢ်နာ်လၢအတၢ်မၤအဖီခိၣ်, ဒီးအဝဲပထံၣ်ဘၣ်လၢလီၢ်ခံကတၢၢ်န့ၣ် အဝဲအိၣ်ဒီးတၢ်မၤနၢၤန့ၣ်လီၤ. ဒီးအဝဲအိၣ်ဒီးတၢ်ဂုာ်ကျဲးစၢး, တၢ်ဂုာ်ကျဲးစၢး အဝဲ ပှၤ reject အီၤလံ, ဘၣ်ကီဘၣ်ခဲလံ, အဝဲတတ့ၢ်စးလီၤအဂံၢ်ဘါန့ၣ် အဝဲဂုာ်ကျဲးစၢးအါထီၣ်ဝဲ, ဘၣ်လံ, ဘၣ်ကီဘၣ်ခဲလံ ဂုာ်ကျဲးစၢးအါထီၣ်လံ, ဒီးအဝဲအိၣ်ဒီးသးလၢအဂုာ်ကျဲးစၢးတၢ်နီၢ်နီၢ် ပထံၣ်ဘၣ်ပှဲၤန့ၣ်လီၤ. ဒီးပဝဲသ့ၣ်တဖၣ် သးစၢ်သ့ၣ်တဖၣ် ဒီးပပာ်သူၣ်ပာ်သး တဘျီတဘျီ ပကသဂၢၢ်ဘၣ်တၢ်ကီတၢ်ခဲမ့ၢ်ဂ့ၤ, ပတၢ်အိၣ်မူအဂ့ၢ် တဘျီဘျီပလဲၤ interview ဒီးပှၤတရ့ပှၤ ဒီးပသဂၢၢ်ဘၣ်ဒီးတၢ်အဆူသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ် ပဘၣ်ပာ်ပသးလၢပကဘၣ်တူၢ်လိာ်တၢ်သ့ၣ်တဖၣ်အံၤ, ဒီးပကဘၣ်အိၣ်ဒီးတၢ်ဂုာ်ကျဲးစၢး တဘၣ်မၤပာ်ဆူပသးဘၣ်ဘၣ်, ပကဘၣ်မၤနၢၤတၢ်န့ၣ်လီၤဝဲဒၣ်န့ၣ်လီၤ. ဒီးပဝဲသးစၢ်တနီၤ ပကမ့ၢ်ဒၣ် teenage လီၤ, ဒီးတနီၤပကမ့ၢ် adult သးစၢ်သ့ၣ်တဖၣ်လီၤ. ဒ်လဲၣ်ဒ်လဲၣ်အံၤ လၢပတၢ်ဒိၣ်ထီၣ်ခါဆူညါ ဒ်ပမ့ၢ်ခရံာ်ဖိသးစၢ်သ့ၣ်တဖၣ်အသိး, အဲၣ်ဒိး ဟ့ၣ်ဒီးလံာ်မဲာ်ဖျၢၣ်ဖိဃုဖျၢၣ် လၢအမ့ၢ်ဝဲဒၣ် growth ကလၤဝါအတၢ်ကတိၤတၢ်ဒိၣ်ထီၣ် စံးဝဲဒၣ်လၢ growth, GROWTH န့ၣ်လီၤ. G လံာ်မဲာ်ဖျၢၣ်စံးဝဲဒၣ် Go with God in your daily prayer. ပကဘၣ်လဲၤတၢ်ဒီးယွၤလၢပတၢ်ထုကဖၣ်, ကိးနံၤဒဲးပတၢ်ထုကဖၣ်န့ၣ် ပကဘၣ်လဲၤတၢ်ဒီးယွၤအလီၢ်ဝဲဒၣ်န့ၣ်လီၤ. တၢ်ထုကဖၣ်မ့ၢ်တၢ်ကတိၤတၢ်ဒီးကစၢ်ယွၤ, မ့ၢ်တၢ်ဃ့တၢ်လၢကစၢ်ယွၤအအိၣ်, ဒ်န့ၣ်အသိးတၢ်ဒုးသ့ၣ်ညါကစၢ်ယွၤလၢပတၢ်ကီတၢ်ခဲ, ပတၢ် တၢ်လၢပအဲၣ်ဒိးသ့ၣ်ညါသ့ၣ်တဖၣ်, တၢ်လၢတၢ်ကီတၢ်ခဲလၢအဘၣ်ပှၤသ့ၣ်တဖၣ်, ဒီးမ့ၢ်ဒၣ်ပတၢ်ကတိၤတၢ်ဒီးကစၢ်ယွၤအဃိ, တၢ်ထုကဖၣ်မ့ၢ်တၢ်ရ့ဒိၣ်လၢပကလဲၤတၢ်ဒီးကစၢ်ယွၤ ကိးနံၤဒဲးလၢပတၢ်ထုကဖၣ်န့ၣ်လီၤ. Read the Bible in your daily life. တၢ်ဖးလံာ်စီဆှံ, တၢ်ဖးလံာ်စီဆှံ မ့ၢ်တၢ်ရ့ဒိၣ်လၢပဝဲသးစၢ်သ့ၣ်တဖၣ် ပတၢ်အိၣ်မူတနံၤဘၣ်တနံၤလီၤ. မ့ၢ်ဂ့ၢ်ဒ်လဲၣ်, လံာ်စီဆှံ ပဖးအီၤဒီးပကထံၣ်ဘၣ် ကစၢ်ယွၤအတၢ်အဲၣ်အလီၢ်အလီၤ, အတၢ်စံးပာ်သ့ၣ်တဖၣ်, ကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ်, ကစၢ်ယွၤအတၢ်မၤစၢၤ, ဒီးကစၢ်ယွၤအတၢ်ဟ့ၣ်ကူၣ်ဟ့ၣ်ဖး တၢ်ကူၣ်သ့ဖဲလၢလံာ်စီဆှံပူၤ, အဃိန့ၣ်အဃိ လံာ်စီဆှံ မ့ၢ်တၢ်ရ့ဒိၣ်လၢပကဖးအီၤ ဒီးပကသ့ၣ်ညါနၢ်ပၢၢ်အါထီၣ်တၢ်အဂီၢ်န့ၣ်လီၤ. ဒီးအိၣ်န့ၣ် obey to God moment by moment, ဘၣ်စူးယွၤအကလုၢ်ကိးဆၢကိးကတီၢ်ဒီးန့ၣ်လီၤ. စီၤဒၤနံးယ့လး မ့ၢ်သဂဲၤဘၣ်တၢ်ကီတၢ်ခဲဒ်လဲၣ်ဒ်လဲၣ်အံၤ, အဝဲစူးယွၤအကလုၢ် ကျဲၤမုဆူ, ဒီးအဝဲတကဒံကဒါဘၣ်န့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ကဘၣ်အိၣ်ဒီး obey to God moment ဒီးပဘၣ်နာ်ယွၤ ဒီးပကဘၣ်စူးယွၤအကလုၢ်ကိးဆၢကိးကတီၢ်ဒီးမ့ၢ်တၢ်ရ့ဒိၣ်န့ၣ်လီၤ. W န့ၣ် witnessing for God, ပဘၣ်ကဲထီၣ်ပှၤအုၣ်သးလၢကစၢ်ယွၤအဂီၢ်န့ၣ် မ့ၢ်တၢ်ရ့ဒိၣ်န့ၣ်လီၤ. ခီဖျိလၢစီၤဒၤနံးယ့လးကဲထီၣ်ပှၤအုၣ်သး အဝဲလၢကစၢ်ယွၤအဂီၢ်အဃိ ပထံၣ်ဘၣ်လၢစီၤပၤဟ့ၣ်လီၤအကလုၢ် လၢထံဖိကီၢ်ဖိအပူၤ ပှၤကိးဒံနီၢ်ဂၤဒဲး ကဘၣ်ပာ်ကဲစီၤဒၤနံးယ့လးအယွၤအကစၢ်န့ၣ်လီၤ. ဒီး T န့ၣ် trust in God with all your heart, ဒီးပကဘၣ်နာ်ယွၤလၢပသးဒီဖျၢၣ်ညါ တဘျီဘျီတၢ်မၤအသး လၢပကပိာ်ကပၤ တၢ်လၢပထံၣ်ဘၣ်သ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲ, လၢပှၤကညီအမဲာ်အသးန့ၣ် ပကလဲၤခီဖျိအီၤတမ့ၢ်တၢ်ညီဘၣ်. ဘၣ်ဆၣ်ပကဘၣ်အိၣ်ဒီးသးလၢအတၢ်နာ်လၢကစၢ်ယွၤအပူၤ, လၢကစၢ်ယွၤမၤစၢၤပှၤ, ကစၢ်ယွၤအိၣ်ဒီးတၢ်မၤနၢၤ, မ့ၢ်အိၣ်ဒီးပှၤဒီးပကအိၣ်ဒီးတၢ်မၤနၢၤသပှၢ်ကတၢၢ်န့ၣ်လီၤ. H န့ၣ်မ့ၢ်ဝဲဒၣ် Holy Spirit, allow Holy Spirit to guide you, ပှၤမ့ၢ်သးစီဆှံဆှၢပှၤ လၢပတၢ်အိၣ်မူအဂဲၤပူၤန့ၣ် မ့ၢ်တၢ်ရ့ဒိၣ်န့ၣ်လီၤ. အဃိန့ၣ်အဃိ ပဝဲသးစၢ်သ့ၣ်တဖၣ် ပကဘၣ်အိၣ်ဒီးတၢ်နာ်လၢယွၤပကစၢ်, မ့ၢ်ကစၢ်ယွၤလၢအအဲၣ်ပှၤ, မ့ၢ်ကစၢ်ယွၤလၢအသူၣ်အိၣ်သးအိၣ်ပှၤလၢကမၤစၢၤပှၤ, ဒီးပကစၢ်ယွၤမ့ၢ်ကစၢ်ယွၤလၢအသ့တၢ်လဲာ်, အိၣ်ဒီးအစိကမီၤအဂံၢ်အဘါလၢာ်လၢာ်ဆ့ဆ့ ပကဘၣ်အိၣ်ဒီးတၢ်နာ်, ဒီးပကဘၣ်အိၣ်ဒီးတၢ်လဲၤတၢ်ဒီးရ့ဒီးကစၢ်ယွၤ, ဒီးလၢပတၢ်အိၣ်မူပူၤ, ဒီးကတီၢ်ညါန့ၣ် ပကမၤအိၣ်ဒီးတၢ်မၤနၢၤန့ၣ်, အဃိန့ၣ်အဃိ မ့ၢ်သပှၢ်ကတၢၢ်န့ၣ်လီၤ. အဃိန့ၣ်အဃိ ပဆၢဂ့ၤဆၢဝါဘၣ်သူၣ်စၢ်သးဘီၣ်ကိးဒံနီၢ်ဂၤဒဲး လၢတၢ်အိၣ်မူခါဆူညါ ကဒိးပၢဒိးဆှၢသးလၢကစၢ်ယွၤ, ကဒိးန့ၢ်တၢ်ဒီတဒၢလၢကစၢ်ယွၤအအိၣ်, ဒီးကအိၣ်ဒီးတၢ်မၤနၢၤလၢတၢ်အိၣ်မူကိးကတီၢ်ဒဲးန့ၣ် မ့ၢ်တၢ်ဆၢဂ့ၤဆၢဝါ ဒီးတၢ်စံးတၢ်ကတိၤတဆံးတက့ၢ်န့ၣ်လီၤ. တၢ်ဘျုးလီၤ.